ဖဲတနံၤညါအံၤန့ၣ် ကဲဝဲဒၣ် ကျဲးစၢးကရၢဖိဒီးပှၤသူၣ်က့သးပှၢ်လၢတၢ်အိၣ်ဖှိၣ်အဒ့လွံၢ် ပကလဲၤယိးဝဲဒၣ်မဲာ်မးနီၤ. Hello, နဝံမဲာ်န့ၣ်ဝဲဘူးလဲၣ် နဆိကမိၣ် ခံဘူး. ပဘၣ်လဲၤခီထံ ခီကယီကယီနီၤ. ဒဲန့ၣ်ဟဲခံဂၤ အ့ ပှၤသူၣ်ဒီးဒိးလၣ်အံၤ လၢနတၢ်ဒီးဒိးလၣ်ဂ့ၤတံၢ် လၢတဘၣ်ဖီဝါဝါ အံၤပှၤသူၣ်ဒီးကရိၤဒီဒူၣ် အံၤညါဝံတနီၤလံ, ပဟဲဝံတနီၤလံ. မုၢ်ဂၤသ့ၣ်မၤလၢပမဲာ်ညါတမီၢ်ဒီး ဝဲပဟဲစဲၤခံ, မုၣ်ကနီၤသ့ၣ်, မုၣ်ကနီၤသ့ၣ် သုမဲာ်တဆါယၤ. ပှၤတဲာ်ပာ်ဃာ်မဲာ်ဒီဒူၣ်လံဒီး ယဝံကးကး လၢန့ၣ်တပူၤ တဒၣ်ဝၤလီၤခူ ပဒၣ်လံ ယိဒီး ပဒၣ် One, two, three, ယိထီၣ်မဲာ် နမ့ၢ်အဲၣ် နဂၤစၢ် နမ့ၢ်အဲၣ် နခီဒုးတုၤတကွဲးဒီး One, two, three, ကဲထီၣ်မဲာ် နမ့ၢ်အဲၣ် နမၤလီၤနံၤအကဒုး နအံၤကွၢ်ကၠိလီၤနၤဒၣ်မးကွၢ်စၢ်, နအံၤကွၢ်ကၠိလီၤနၤဒၣ်မး နကၠိဒီးမဲာ်တ့ၢ်, ကၠိဒီးမုၢ်နီၢ်ဒီး, ယဘၣ်ယိလဲၤတဲာ်လၢယၤန့ၣ်, ယိလၢတ့လၢပဒါ, ယိနတၢ်ဟးဒီးဖှံသံဒီး, ဘၣ်လိာ်နကိးတဲခံသၢ, တၢ်ခံသၢ ဝံထီၣ်မဲာ် ကကိးလံ, ကျဲးစၢးကရၢဖိဒီဒူၣ်, အမိၢ်သၢဒုလီၤ. အံၤလၢဝဲက့ၤဝံတုၤဒီဒူၣ်န့ၣ်, ကါကဟဲတီဝဲ နကလဲၤကလၤလီၤ YouTube ဒၣ်, ဂီၤလီၤကဲသီလီၤ YouTube လီၤသးဟ့ၣ်သး, အဘၣ်ကိးယၤလံမ့ၢ်န့ၣ်, အံၤနီၤ, ကါကဟဲတီ, လဲၣ်, နိအ့, အ့ မၤယီယီညါ, ဒိးပၠးန့ၢ်သု view တဘၣ်ဒိးဂ့ၤတံၢ် လဲၤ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 , လၢဃီ, one two three go, နမိၢ်အဲၣ်လဲၤဃီခံဂၤန့ၣ်, ဘိထါဖးထီ ကၠီၤဘၣ်ပှၤဖီ, တၢ်မ့ၢ်သးဝဲဝဲဟးဆဲးမုၢ်နွၤသးလၢ, အံၤနီၤ view, လၢသဒါက့ၤဟးသယိစီၤယဝဲ တၢ်လံ, နမ့ၢ်အဲၣ်ဆိလီၤက့ၤ, ယကးဘၣ်ပှၤတၢ်ဖိ, ပှၤကဲလီၤတၢ်ဖိဖဲ, အဆဲးလီၤနီၤဝဲ, ကျီၢ်န့ၢ်သး, ကျီၢ်န့ၢ်သးထူဒိၣ်, အံၤပညါယံၤလၢမိၢ်, ခဲန့ၣ်ပကလဲၤလၢပှၤသးပှၢ်လၢအဝၤန့ၣ် ပှၤလၢမဲာ်လၢအဟဲသွါဒီးတခါမ့ၢ်နီၤ, ပကလဲၤလၢအအိၣ်, ညါဧၢ ဂၤလၢဂ့ၤနီၤ, ဖုဂၤလၢဂ့ၤနီၤ, အအံၤန့ၣ်ပဖုလၢတၢ်အိၣ်ဖှိၣ်အဒ့လွံၢ် တၢ်အိၣ်ဖှိၣ်သးပှၢ်, တယံာ်ဘၣ်န့ၣ် အဝဲကလဲၤဒၣ်ဟံၣ်ဝဲလၢကီၢ်ချၢလီၤ. ညါတဲသးဘၣ်အိၣ်တ့ၢ်သုယုၢ်, အံၤပမၤတကိးဒီး ယဲအံၤပျီဒိၣ်မး ပမ့ၢ်က့ၤလီၤဒ် မ့ၢ်အိၣ်လီၤဖးလိာ်သးဝဲဒ်သ့ၣ်နီၣ်လိာ်သး. ဖုတဲဝဲသးမၤတကဲနာ်က့ မၤတၢ်ဆူၣ်လီၤ. တၢ်ခါအံၤမဲာ်လၢအသွၣ်တခါ, ဝံဘၣ်န့ၣ်ပှဲၤမီၤဒ် နာ်က့ ဆိကမိၣ်မ့ၢ်လၢအမဲာ်ဖိစၢ်ခါန့ၣ်န့ၣ် တကးန့ၣ်လံ. ပယိၤမ့ၢ်နီၢ်နီၢ်ပဒါ, အဃိဒီးမ့ၢ်ပှၤမဲာ်ဆှးလီၤတစဲးဒီး, သးသီဘျီ, ကဘၣ်မၤဒ်လဲၣ်, ဘၣ်မၤဘၣ်မၤဒ်လဲၣ်, ကိးနၤလဲၣ်, တၢ်တအိၣ်ပတၢ်အဲၣ်တီဒံး, နၤတဘူးဂီၢ်ဘၣ်မ့ၢ်ခါန့ၣ် ဒီးတွဲသဒါဂ့ၤဒီးနၤဒီး, သဒါဂ့ၤတံၢ်ဂ့ၤ, ပျဲၢ်ဆ့ၣ်နီၤယတဲခိၣ်, ပျဲၢ်ဆ့ၣ်နီၤတဲခိၣ်ယံၤဒီး, ဒ်ဘၣ်န့ၣ်သု view နီၤ, လၢကစၢၢ်ဒီး, ဂီၤခီတၢ်အၢၣ်တၢ်ကသွံလီၤဖးတဂ့ၤ, ဒ်ဘၣ်န့ၣ်, လ့ဂီၤ, လ့ဂီၤတၢ်အၢၣ်လီၤ, မံၤဆါခီန့ၣ်, မံၤဆါခီန့ၣ် တ view ဂ့ၤတံၢ်, အပျိဖျါတဂ့ၤလီၤဂီၤဒီး, လ့ဂီၤအံၤကိးလၢမဲာ်ဒီးမုၢ်လ့ဂီၤ တနံၤဖိသၣ်ခွါက့ၤလီၤ. ဖဲမုၢ်ဟါလီၤပလဲၤဟါလၢ, ဝ့ၢ်, ဝ့ၢ်ဝ့ၢ်, အံၤပှၤစၢမ့ၢ်တနံၤအံၤမနုၤန့ၣ်, မုၢ်နီၢ်ဖဲလဲၣ်နခံဂၤ, လဲၣ်န့ၣ်လဲၣ်န့ၣ်, အမိၢ်ခံဘ့ၣ်, အမိၢ်ခံဘ့ၣ်, အဖါတပာ်ဘၣ်, အဖါ, သဲခဲအံၤလီၤ. ဟဲလၢမူၤလံ, ဟဲလၢမူၤလံ, နကွၢ်ဒ့ဘၣ်စီၤခဲအံၤလီၤဒ် ဟဲလၢမူၤလံ. သဒါဂ့ၤအမဲာ်ချံကကမၤလီၤ. ပခါအကူၣ်ပြၢလၢာ်, ကွၢ်တထံၣ်ယၤဒီး လိၣ်ဘၣ်နပြောဝဲလဲၣ်, တဒၣ်အံၤတယိသီမုၢ်, နတဲဘၣ်တဲမ့ၢ်ဒိၣ်လီၤ. ယတံၢ် နဂၤတဘှီ, နလဲၤဃီဂၤတဘှီ, ယဲနီၢ်မိၢ်အဲၣ်ပျံၤတၢ်ကးသ့ၣ်လၢဂၤမးတဘူၣ်ဘၣ်ထံဆူၣ်, ဒီးလီၤလၢအံၤ, နလဲၤဃီလၢလၢသဒါယိာ်ဒီး ပကၠီဒိၣ်, ပကၠီဒိၣ်, ဟီဝ့ၢ်သံအခံန့ၣ်, လီၤအဲၣ်တဘီလီၤတဂၤ, ကိးမွဲ ကိးမွဲဘၣ်တမ့ၢ်နံၤဘၣ်, ကိးမွဲသိးဖးဖိဂ့ၤန့ၣ် ကွၢ်အံၤ, မွဲမွဲတမွဲမွဲ, မဲာ်သဒါဂ့ၤဒုး, ကနံၤလီၤ, လၢနဒ့မံၤဘၣ်, ကွၢ်ကွၢ်, ဖိဂ့ၤ, နကိးမွဲန့ၣ်ဧါ, ကိးမွဲ, သဒါတနံၤဒီးသဒါဂ့ၤ, တနီၤဖးတၢ်မ့ၢ်လီၤ, မ့ၢ်ညါနၤနကိးမွဲစၢ်, ထီဘိနံၤကမှံလဲၣ်နီၤ, ကွၢ်ကွၢ် သဒါသဒါ, လဲၣ်, တနံၤတနံၤ, တနံၤဘၣ်ဘၣ်, ကွၢ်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 , တနံၤဘၣ်, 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 တနံၤမဲာ်တူၢ်တၢ်တူၢ်မးန့ၣ်, လဲၤဒီလီၤ လဲၤဒီလီၤ, လဲၤဒီလီၤ, လဲၤဒီလီၤမတၤလဲၣ်, လဲၤဒီလီၤသုတဲ, လဲၤဒီလီၤသုတၢ် အံၤပမ့ၢ်က့ၤလၢကစၢၢ်ခိၣ် ပမ့ၢ်က့ၤလၢပသဝီန့ၣ် ပဟဲက့ၤစးထီၣ်ဒိးချံဖဲမးနီၤ, ချံဆဲး, ချံသန့, နမ့ၢ်က့ၤလၢခ့ပူၤဧါ, ခ့ပူၤခံနီၤ, နဒယၤ န့ၣ်နသဝီလဲၣ်န့ၣ်, ကဲလၢဒဲ, ကဲလၢဒဲ ခ့ပူၤ, စကဲကျဲဖျိလံယၤ, ကဲလၢ, နယဟီကၠီမူထူအသီဘၣ်ဒံးဘၣ်, ကၠီမူထူဂ့ၤ, ကၠီမူထူသ့ၣ်ညါလီၤ, လၢပဖိသၣ်ပတချုးလီၤဒီး, ညၣ်လိၤဒူၣ်, ညၣ်ဂီၤလူၤ, ညၣ်လီၤလူၤခီအိၣ်ဘျီ, ညၣ်ဂီၤလူၤ လဲၤပဲာ်ကၠိလၢခံညၣ်ဂီၤလူၤ, ပှၤမိၢ်တဲအီၤဒၣ်ညၣ်ဂီၤလူၤ ပှၤလဲၤဆါတုၤကိးနံၤ လၢလၢန့ၣ် မၤမံကံလၢန့ၣ် နမိၢ်လဲၤဆါတုၤလီၤဝဲဒၣ်ဘၣ်အံၤ, နမဲာ်ဝဲဒၣ်တလဲၤအီၤဒီးဖီဂၤ မတၤမးလဲၣ်, မ့ၢ်အီၤလဲၤအမး, မ့ၢ်အီၤလဲၤအမးဒိၣ်တၢ်ဂ့ၤတၢ်လီၤ. အိၣ်ခိးကွၢ်လၢ်နကျဲ, ပှၤလဲၤကွၢ်ဃံဒီး, မုၢ်ဟဲထီၣ်တစဲးလီၤ. အန့ၣ်လၢလ့ဂီၤ, လ့ဂီၤနီၤ, မ့ၢ်ဒီချံလၢမုၢ်အိၣ်ကျိန့ၣ် နထံၣ်ဘၣ်လ့ဂီၤအဝဲ. ပဝံဒၣ်ဝဲဒုးအီၣ်ဝဲနိ, ဟ့ၣ်ဒီးသဒါဂ့ၤ, သဒါဂ့ၤဆံးလံ. န့ၣ်ဘၣ်ခီတနူစဲး. ကဒါယအီၣ်တလၢအီၣ်, အီၣ်လံကီး, နကဝံလံ, အီၣ်တတဲတကူလၢ, နမၤသးယလဲၣ်, အဒ်သိးယလဲၣ်နတဲ, ဒ်သိးမိၢ်နထံဧါ. ချံအိၣ်ဒီဒူၣ်, ချံအိၣ်တဘျုးဘ့ၣ်ညါ, လီၤအ့ၣ်ထီၣ်လီၤ. မူခိၣ်ဖျါလီၤအဲၣ်အါ, အကွံာ်ဝဲဒၣ်သ့ၣ်ဖိတတၢၢ်န့ၣ်နီၤ. ယၤတညါ, ယၤတညါပှၤပြၢဒၣ်သ့ၣ်ခိၣ်မဲာ်ကန့ၣ်, မတၤဒၣ်ဘၣ်လၢညါ, တၢ်လီၤကဲလီၤ. ခဲန့ၣ်ပမၤတၢ်ဝံၤလံ, ပှၤက့ၤလံနီၤ, ပှၤက့ၤလံ, bye bye. ပဒါ, ပဒါဧၢ, ပှၤက့ၤလံအဃိန့ၣ် ပကတဲလဲၣ်, ပဟဲဝံၤမဲာ်ခါအံၤလၢတၢ်မနုၤအဂီၢ်လဲၣ်. ပဟဲဝံၤလၢမနုၤလဲၣ်, ပှၤကတဲဒီးဝဲဒၣ် ထမင်းယုၢ်မး, ပှၤကကျဲဂ့ၤဘံလါမ့ၢ်နီၤ, ပှၤကကျဲဂ့ၤဘံလါမ့ၢ်, ဘၣ်န့ၣ်ပဟဲယီၤဝံၤလံ ဘၣ်ပကက့ၤထီၣ်လီၤ, ဘၣ်န့ၣ် bye bye ကိးဂၤဒဲး.